ကဲ လၢမုၢ်တဟါညါအံၤနၤ တိၢ်နီၣ်လိာ်ဒီးသးဒီးဖုဖုနီၢ်တယၣ်ဒီးလံနၤ, ဒီးဖုဖုနီၢ်တယၣ်ကတဲလိာ်ကွဲဂုာ်သုတၢ်လၢပျၢၤဒုး, တၢ်လၢပျၢၤတမ့ၢ်ဖးယံာ်ဒံးက့ဘၣ်ဘၣ်ဒီး, ယဆိကမိၣ်ဖဲပဖံကၠီၤဖုကၠီၤဒံးက့လီၤ. တၢ်ကိးဝဲအမံၤလၢ မိၤဆိဖါကျးကျံ, မိၤဆိဖါကျးကျံနၤ, အိၣ်တဝီလၢ ကစၢၢ်ဂ့ၢ်ထံး ကိးဝဲတမီၤလၢခံဂၤ တၢ်တဒူၣ်န့ၣ် ယဆိကမိၣ် တၢ်အဝဲအိၣ်ဝဲဒၣ်န့ၣ်န့ၣ် အိၣ်ဝဲဖဲးအီၣ်သံၣ်ဖဲးအီၣ်ဃုာ်တၢ် ဟးဃုခးအီၣ်ခးအီတၢ်နၤ, ဟးခးဟးခးယဲယဲဝဲလဲၤဝဲဒၣ်ပှၢ်တဘ့ၣ်ဘၣ်တဘ့ၣ် တဘ့ၣ်ဘၣ်တဘ့ၣ်နၤ အတၢ်န့ၣ်ဘၣ်ဒီး ခးဟးခးဟးခးတၢ်န့ၣ် အနံၣ်အါလါအါဘျီဘၣ်ဒီးအဝဲ စုဘျၢထီၣ်ဘျီ အဝဲကဲထီၣ်ညီလၢမိၤဆိဒုတမ့ၢ်မိၤဆိဖးဒိၣ်ယဲဘၣ်, မိၤဆိအဖိဒံးယဲလီၤဘၣ်ဒီး တၢ်ဝဲပလဲၤဝဲဒၣ်တၢ်လီၢ်အိၣ်တလိၣ်တၢ်ကိးအမံၤလၢ သ့ၣ်သၢထူၣ်န့ၣ် ပှၢ်တပှၢ်န့ၣ် တၢ်အဝဲပလဲၤနုာ်လီၤဝဲပှၢ်တဘ့ၣ်န့ၣ် လဲၤဃုခးအီၣ်ဝဲဒၣ်တၢ်ဟိတၢ်ဃီ, ယဆိကမိၣ်ကဟးဒီတကိးတဂၤခံဂၤကန့ၣ်လီၤဘၣ်န့ၣ်, တၢ်အဝဲ တၢ်တနံၤန့ၣ် အဝဲခးညီန့ၢ်လၢတၢ်ဃီတဒုန့ၣ်, ဟဲက့ၤမုၢ်ဟါဘျီဟဲက့ၤမံဝဲဒၣ်ဖဲသ့ၣ်သၢထူၣ်န့ၣ်, တၢ်ဒီးကူးလီၤကါလီၤဝဲအတၢ်ဃီတၢ်, ဒီးလီၤပာ်လီၤဝဲဒၣ်သၣ်ဃ့ထီၣ်ဝဲ, တုၤန့ၣ်တဘျီန့ၣ်ပၢ် ပာ်လီၤဝဲအတၢ်ဃီခီၣ်လိာ်ဃံဖဲအသၣ်ဃ့ထီၣ်တၢ်ခီၣ်ထံးန့ၣ်ဘၣ်ဒီး, ပာ်လီၤဝဲဒၣ်ဒီးမံ, မံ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 ဝဲဒၣ်ဒီးမုၢ်ဝါ, မုၢ်ဝါတဘျီဒီးဝဲဂဲၤထၢၣ်ဒီးကတဲာ်ကတီၤဟီၣ်ဆွံလီၤတၢ် ညၣ်ဃ့ဖိမတၤဒုဃ့ဖိ, ဒီးဝဲဟးဃုက့ၤအတၢ်ဃီခီၣ်လိာ်ဃံလွံၢ်ကုာ်န့ၣ် တထံၣ်ဝဲလၢအတၢ်လီၤမၢ်ဝဲဒၣ် လီၤမၢ်ဒီးလီၤမၢ်တၢ်ဂုၤတၢ်ဂၤလီၤမၢ်မးလၢတၢ်ဃီခီၣ်လိာ်ဃံတယာ်ဘၣ်ဘၣ်လဲၣ်တၢ်တခါဝဲဆိကမိၣ်ဝဲဒၣ်. တုၤန့ၣ်တဘျီ အဝဲကွၢ်လီၤဝဲ ဝဲဒိဝဲဒၣ်လၢထါတဖျၢၣ်န့ၣ်, အဝဲတဒိဝဲဒၣ်လၢထါဒံးဘၣ်, အဝဲတုၤန့ၣ်တဘျီဝဲက့ၤဝဲန့ၣ်, ဝဲက့ၤဘျီဒုးက့ၤဝဲတုၤ လၢအဖိအိၣ်မါအိၣ်ဘျီဒုး အဖိမါတ့ၤအီၣ်ဖီအီၣ်ဟးလုၢ်အီၣ်ဆါအီၣ်ဝဲဘၣ်ဒီးတၢ်ညၣ်လၢညါပှၤဆါဝဲကန့ၢ်ယဲ တၢ်မၤဒီးလၢခံတသီခံသီတၢ် ဝံထီၣ်ဒီးကျိဝံထီၣ်ဒီးဝၣ်လဲၤဝဲဒၣ်လၢ ကိးဝဲဒၣ်လၢ မဲာ်တဝ့ပှၢ်န့ၣ် ပှၢ်တပှၢ်န့ၣ်ဘၣ်ဒီး ယဆိကမိၣ်န့ၣ် တၢ်လီၢ်ဖးဆူၣ်ညါက့ၤ တၢ်လီၢ်ဒူၣ်န့ၣ် အီၣ်မဲာ်တဝ့ပှၢ်တမ့ၢ်ဘၣ် အတၢ်န့ၣ် ကိးဝဲဒၣ်လၢကါထၣ်မီဟီ, တၢ်ဝဲပလဲၤအိၣ်ခိးဝဲဒၣ်မီတမီန့ၣ် လဲၤဝဲဒၣ်ဒီးဝဲပတိဝဲဒၣ်လၢ မုၢ်ဟါလီၤယီၢ်ယၢ်ယီၢ်ယၢ်န့ၣ် အိၣ်ခိးဝဲမီဘၣ်ဒီး မီတမီန့ၣ် အဆူၣ်ယံၤနၤဘၣ်ဒီး တၢ်ဟဲကိးလီၤနၢ်ဧၢ လိၣ်ထီၣ်သးလၢပှၤပိာ်မုၣ်ကနီၤတဂၤ တၢ်ပလိၣ်ထီၣ်ဝဲသးလၢတၢ်မုၣ်တဂၤဒီး တၢ်ဟဲကိးဝဲအီၤကၠီ ဟဲက့ၤလီၤလၢသ့ၣ်ခီၣ်ထံးအံၤတဲဝဲ, အဝဲက့ၤပျၢ်ယခံလၢယဟံၣ်တဲဝဲ, ဝဲတကနၣ်ဃုာ်ဘၣ် ဝဲကနၣ်ဝဲဒီး တၢ်တခါဒီး တမ့ၢ်တၢ်လိၤညါဘၣ်နီၤ. တၢ်အဝဲတကနၣ်ဃုာ်ဘၣ်ဘျီ တၢ်ကိး ကိး ကိးဒီးတစ့ဖိအတၢ်လီၤမၢ်ဝဲန့ၣ်, တၢ်လီၤမၢ်တဘျီအိၣ်ဒီး တကၠိၢ်ဖိဒီး မုၢ်ဟါတၢ်ခံးဘၣ်ဒီး မုၢ်ဟါတၢ်ခံးဒီးအိၣ်ဒီးဝဲဒၣ်တကၠိၢ်ဖိဒီးနၤ ဒ်သိးဒီးပှၤမၤ ပှၤလၢပအိၣ်လၢညါပှၤဒွဲၣ်ဝဲဒၣ်မံခွဲးဒၢတခါန့ၣ်, အတၢ်ဟဲကပီၤဖျါကပံၣ်လ့လ့ ပံၣ်လ့လ့နၤ, ဟဲဘူးထီၣ် ဘူးထီၣ် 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 တၢ်ဟဲတုၤဒီးဖဲသ့ၣ်ခီၣ်ထံးန့ၣ်, တၢ်ကိးအမံၤချါချါနၤ, ဖါကျးကျံ တဲဝဲ ဟဲက့ၤလီၤ နမါဆိးက့ရၤမး တဲဝဲ နမါဆိးက့ နမါမၤတပ့ၢ်လၢၤဘၣ် တဲဝဲ, နမါဒုးကသံလီၤ နမ့ၢ်တက့ၤဘၣ် အါလါ, တၢ်ပမါဒီးပဟဲခါဒီး ဆးဆ့ၣ်ဒ့ဒီး ပဟဲတၢ် တမ့ၢ်ဖးယံာ်ဒံးဒီး မုၢ်ပီၤဟါခါအံၤဒီး အကဆိးက့ထီၣ်တတူၢ်ကလာ်လၢအကသံညါဒုး အါ တမ့ၢ်ဘၣ် အဝဲတက့ၤလီၤဘၣ်, အဝဲတတဲဆၢဘၣ် တက့ၤလီၤဘၣ်တဂၤန့ၣ် ကနၣ်ဃဲ တၢ်ကိးကိးကိးတကဲကိးတကီဒီး အတၢ်က့ၤကဒါဒီးက့ၤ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 လီၤမၢ်, လီၤမၢ်အိၣ်ဒီးတကၠိၢ်ဖိနၤ, တၢ်ဟဲကပီၤဖျါဒီးလံနၤ ပံၣ်လ့လ့, ပံၣ်လ့လ့ဒ်သိးဒီးပှၤဒွဲၣ်ပနဲဒူၣ်န့ၣ် တၢ်ဟဲဘူးထီၣ် ဘူးထီၣ် ဘူးထီၣ်ဘျီဒုးနၤ, ပှၤ တၢ်ဟဲတုၤဒီးဖဲအသ့ၣ်ထူၣ်ခီၣ်ထံးန့ၣ် တၢ်ကိးဒီးအမံၤန့ၣ်နၤ, ဖါကျးကျံ ဟဲက့ၤလီၤ, နတဟဲက့ၤလီၤဘၣ်ဒုး နဖိဒုးအဆိးက့ အကသံလီၤ တဲဝဲ, က့ၤ နကဘၣ်က့ၤလၢအဆိလၢအချ့လီၤ ခါအံၤဂ့ၢ်ဂီၢ်အူလီၤ, ဆိးက့ထီၣ်တဃဲၤတဃီလီၤ တဲဝဲ. အဝဲတကနၣ်ဃုာ်ဘၣ် တၢ်ပဖိ ပဟဲခါဒီး ဆးဆ့ၣ်ဒ့ဒီး တမ့ၢ်ပဟဲမံတၢ်တသီခံသီ တမ့ၢ်ဒီးပဟဲတုၤခါအံၤလီၤဒီး အကဆိးက့ထီၣ်တဃဲၤတဃီဒုးတမ့ၢ်ဘၣ်ဝဲ ဆိကမိၣ်ဝဲဒၣ်န့ၣ် တုၤန့ၣ်တဘျီဒုး အဝဲတတဲဆၢဘၣ်, တစံၣ်လီၤဘၣ်, ကွၢ်ဝဲဒၣ်ကန့ၣ်န့ၣ် တၢ်ကိး ကိး ကိး ကိးတကဲလၢၤ ကိးတကီလၢၤဒီး အတၢ်က့ၤဒီးဝဲန့ၣ် က့ၤ က့ၤ က့ၤအတၢ်လီၤမၢ်နၤ တဖျၢၣ်ညါန့ၣ်ဒုး မုၢ်ဟါလီၤယီၤလံနၤ အတၢ်န့ၣ်, အတၢ်လီၤမၢ်ဘျီဒုး တုၤန့ၣ်တဘျီဒီးအဝဲ အိၣ်ခိးဝဲမီန့ၣ်, အမီလၢညါဘၣ်ဒီး အဝဲ ပှၤအိၣ်ခိးဝဲအကကဲးယ့ၣ် ဆိကမိၣ်တၢ်ဖိတၢ်လံၤအီၣ်ကအါယ့ၣ် တုၤန့ၣ်တဘျီအတၢ်ဟဲကပီၤဒီးလၢ အိၣ်ဆီဒၢတဖျၢၣ်ဒီး ဟဲဘူးထီၣ် ဘူးထီၣ် ဘူးထီၣ် ဘူးထီၣ်ဘျီ တၢ်ဟဲတုၤဒီးဖဲသ့ၣ်ခီၣ်ထံးန့ၣ်, ကျးကျံဧၢ ဟဲက့ၤလီၤ တဲဝဲ, နမုၢ်ဂၤဆိးက့ နမုၢ်ဂၤကသံလီၤ တဲဝဲ, ဆိးက့ထီၣ်ဂ့ၢ်ဂီၢ်အူခါခါအံၤလီၤ ဟဲက့ၤလီၤ, နမုၢ်ဂၤဒုး ယ့ၢ်ယ့ၢ်ဒုးကသံလီၤ နကဘၣ်က့ၤ တဲဝဲ, အဝဲတတဲဆၢဘၣ် တစံၣ်လီၤဘၣ် ကွၢ်ဝဲဒၣ်ယၤန့ၣ် ကွၢ်ကွၢ်တၢ်ကိးတကဲ ကိးတကီလၢၤဒီး တၢ်က့ၤကဒါဒီး တၢ်က့ၤဒီးဘျီဒုး အိၣ်အိၣ်အိၣ်ဒီးဘၣ်ဒီးဖဲ 11 နၣ်ရံၣ် 11 နၣ်ရံၣ်ဘျဲၣ် 12 နၣ်ရံၣ်ဖဲန့ၣ်နၤ ဟဲကပီၤဒီးတဘိဒီးလံနၤ လၢသွဲဘီတဘိကပီၤဒိၣ်ဒီးတကဲးဒီး အဝဲကွၢ်ကၠိဝဲတၢ်ဟဲဘူးထီၣ် ဘူးထီၣ် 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 ဘူးထီၣ်, ယဲယဲတၢ်ဟဲတုၤဒီးလၢသ့ၣ်ခီၣ်ထံးနၤ, တုၤဒီးလၢသ့ၣ်ခီၣ်ထံးဘျီဒုး တၢ်တဲအီၤကျးကျံဧၢ, ဟဲက့ၤလီၤ, နမံၤပှၢ်ဆိးက့ နမံၤပှၢ်ကသံလီၤ. ခါခါအံၤဒုးက့ၤ နကဘၣ်က့ၤ ပှၤလိၣ်ဘၣ်နၤဂ့ၢ်ဂီၢ်အူလီၤ. အါ, အဝဲကနၣ်ဒီးဃဲ, တတဲဆၢဘၣ်တသီဘၣ်တသဲဘၣ်. အဝဲအိၣ်ဃဲ, တုၤန့ၣ်ဆီကွၢ်ဝဲဒၣ်ဃဲဒၣ်. တၢ်ကိးဒီးကိးတကဲ, ကိးတကီလၢၤဘၣ်ဘျီဒီး အတၢ်က့ၤကဒါဒီးဝဲန့ၣ် က့ၤ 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 ကွၢ်ထွဲ ကွၢ်ထွဲဝဲအတၢ်က့ၤ က့ၤ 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 လီၤမၢ်ဒီးနၤ, လီၤမၢ်ဒီးဘျီ အိၣ်ဒီးဝဲဒၣ်တစ့ဖိဘၣ်ဒီးမုၢ်ဝါထီၣ်ဖဲ 1 နၣ်ရံၣ်ဧါ 2 နၣ်ရံၣ်ဧါန့ၣ်နၤ ပှၢ်ဟဲကပီၤဒီးတဘိဒီးလံ ဝဲန့ၣ်လၢဆိဒီး ဖးဒိၣ်ဝဲန့ၣ်ဒုး ကပီၤဝဲကပြုၢ်တုၤ တၢ်ဆိဒုးဒွဲၣ်ဒုးကပြုၢ်ဝဲဖးဒိၣ် တၢ်ဟဲဖျါဝဲဂီၤ ဂီၤဟဲဝဲဆွါ ဆွါ ဆွါဟဲဝဲဒၣ်တၢ်အုးဖဲသ့ၣ်ထူၣ်ခီၣ်ထံးန့ၣ် တၢ်တဲအီၤကျးကျံဧၢ, ဟးက့ၤလီၤ. နမံၤပှၢ်ပိာ်ခွါဒုးသံလံ, နကဘၣ်က့ၤခါခါအံၤလီၤ, ပှၤလိၣ်ဘၣ်နၤဂ့ၢ်ကီၢ်အူလီၤ. အဝဲကွၢ်လီၤယၤယၤ ဆဲးဟီၣ်ကျိရီထံဂီၤ, ပညွံလီၤဝဲကျိလိၤလိၤဖဲဆိမ့ၣ်အူလၢ်ပူၤန့ၣ် ဂီၢ်လီၤဝဲလိၤလိၤန့ၣ် ပျဲၢ်ပာ်ခးဝဲထံဂီၤ ဒါအီၤ, ဆိတဘိလီၤပ့ၤလၢာ်ကၠီ လီၤပ့ၤဘျီဒုးဝဲအိၣ်ကန့ၣ် စံၣ်လီၤတဘူၣ်ဘၣ်. အဝဲအိၣ် အိၣ် အိၣ်ဝဲဒၣ်မုၢ်ဝါတဘျီဒုးန့ၣ် အဝဲဟးက့ၤလီၤ ခီခီကွၢ် စူၣ်တၢ်ခီခီကွၢ်ဝဲတီတီ ဖဲအခးဆိန့ၣ် အခးမ့ၣ်အူလၢ်န့ၣ် ဘီၣ်သိၣ်ဖးတအံၤတဒုန့ၣ် အအိၣ်ဝဲနွံပျၢ်န့ၣ် သံဝဲအုတလုာ် ခးဝဲဒ်အဝဲက့ၤလီၤကွၢ်ဝဲဘၣ် ခးဝဲန့ၣ် ဘၣ်ဝဲတီတီအကိာ်ပူၤန့ၣ် တအုးန့ၣ်ဘျီ ဘျါဝဲဘီၣ်သိၣ်ညၣ်မတၤဝံၤဘျီဒုး ဝံထီၣ်ကၠီၤထီၣ်က့ၤဒီးဝဲလၢဟံၣ်န့ၣ် က့ၤက့ၤဝဲတုၤလၢဟံၣ်ဘျီဒုးအိၣ်ဒီးဝဲ တတဲာ်တတီၤဘၣ်ဒီး တၢ်ဝဲတဲလၢမါန့ၣ် ယကလဲၤဟးဒီးပှၢ်ဧဲ, တဲဝဲ ယကလဲၤခိးမီလၢသ့ၣ်သၢထူၣ်န့ၣ်, ဝဲလဲၤဒီးလၢသ့ၣ်သၢထူၣ်ဒီးလံ, နလဲၤခိးဝဲတၢ်ဃီအီၣ်မီနၤ, လဲၤ လဲၤ လဲၤဝဲဒၣ် တုၤဝဲဒၣ်လၢ မီန့ၣ်ဘျီန့ၣ်န့ၣ် ပှၤ မၤသးဝဲတ့ထီၣ်ပာ်ဝဲအလီၢ်အကျဲမတၤဝံၤဘျီဒုး အဝဲ ဆိကမိၣ်ဝဲဒၣ်ဝဲကလဲၤလီၤဒ့ၣ်အီပၢ်ထံယါန့ၣ်ဂၤသၢ အလဲၤလီၤ, လဲၤ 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 တလၢကွံာ်ဝဲမီတစဲးဖိဘျီဒုး ပှၤကွၢ်နီၣ်က့ၤတၢ်တဘၣ်လၢၤနၤ မ့ၢ်တၢ်လီၢ်တလီၢ်မ့ၢ်ဆူလဲၣ်, မ့ၢ်ခ့ဒိၣ်ပှၢ်ယီၤသ့ၣ်ထူၣ်ဝၣ်ထူၣ်ဖးဒိၣ်ဖးထီလဲၤလဲၤန့ၣ်, တၢ်ပအိၣ်ပၠးခံယုၢ်ကလါ တၢ်ဝဲပဟးဝဲဒ်န့ၣ်န့ၣ် ဟးဃုဝဲကျဲန့ၣ် ဃု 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 ဃုဝဲဒၣ်ကျဲန့ၣ် တထံၣ်လၢၤကျဲလၢၤဘၣ်နၤ, လဲၤ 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 လဲၤဝဲဒၣ် တုၤဝဲဒၣ်လၢ အဝဲဒၣ် ထီၣ်ဝဲဒၣ်လၢတၢ်လူၢ်ခိၣ်န့ၣ် ပကွၢ်ကၠိလီၤဝဲဒၣ် လၢတြီၤပူၤဃီန့ၣ် မ့ၣ်အူကပီၤဖျါတခါနၤ ပံၣ်လ့လ့ ပံၣ်လ့လ့နၤ, ဆိကမိၣ်ဝဲဒုး ပှၤဒဲဧါ ပှၤတဝီဧါ ဒုးကဘၣ်အိၣ်ဖဲန့ၣ်တဖျၢၣ်နၤ, အိၣ် အိၣ်ဝဲဒၣ် လဲၤလီၤတရံးဝဲကျဲန့ၣ်လီၤ, အလီၤလီၤလီၤဝဲဒၣ် တအုးလီၤတၢ်လူၢ်ခီၣ်ထံးဘျီ ပှၤထံၣ်လၢပှၤဒဲတဖျၢၣ်နၤ, အကစၢ်န့ၣ် ဘုၣ်ဝဲထိးဖီၣ်ဝဲဆီဆီမတၤ ကိးသီၣ်ဝဲပံပံပၢပၢကလါယံၤဘၣ်ဒီး တၢ်အဝဲပလဲၤဝဲဒၣ်တုၤဘျီဒီး ကွၢ်ဝဲတၢ်မုၣ်ကနီၤ ပှၤကညီလၢညါန့ၣ် ပှၤ ဆ့မိၢ်ဝါမုၣ်လဲၤလဲၤလဲၤ ဆိကမိၣ်ဘၣ်ဒီး ပှၤမုၣ်ကနီၤတဂၤသိးဒီးဆ့ဝါတဘ့ၣ် တဘ့ၣ်နၤ, ဒိၣ်တၢ်ဂ့ၤမးနၤ, တ တၢ်အဝဲလဲၤပၢထီၣ်ဝဲဒၣ်လၢ တၢ်တၢ်ခံးလီၤထီၣ်အတၢ်န့ၣ်ဘၣ်ဒီး အဝဲလဲၤပၢထီၣ်ဝဲဒၣ်ဘျီဒုး တၢ်ထံၣ်ထီၣ်ဒီးအံၤ ခွါဒီး တဲဝဲဒၣ်နပၢထီၣ်လၢမုၢ်ဟါ တဲဝဲ မ့ၢ်နကလဲၤနကက့ၤဆူလဲၣ် ခွါမုၣ် တဲဝဲဒၣ် ယဟးဖျိးဝဲဘၣ်ဒီး ယတထံၣ်လၢကျဲလၢၤဘၣ်မး တဲဝဲ ယကက့ၤကဒါလၢယလီၢ်န့ၣ် ဒီးနလီၢ်အိၣ်ဆူၣ်လီၤ, ဒီးယလီၢ်အိၣ်လၢန့ၣ်န့ၣ် တဲဝဲလၢကျဲဃၢၤဃီန့ၣ် တဲဝဲ ဒီးဝဲတၢ်မုၣ်တဂၤန့ၣ် ပဘုၣ်လီၤဝဲအထိးန့ၣ် တကျီဝဲထိးကျီန့ၣ် ပှၤထိးဒုးဟးက့ၤညါန့ၣ် ဒီဒူၣ် ထိးဒုးတမ့ၢ်ထိးဒၢဘၣ် ဝဲကွၢ်လီၤဝဲန့ၣ် ထိးမံၤလဲလဲလီၤ. ကွၢ်လီၤဒီးလၢဆီတဒူၣ်ဒီးဆီမံၤလဲလဲလီၤန့ၣ် ကဲ တဲဝဲ ဒီးခွါမုၣ်ဒီး နဘုၣ်ထိးဘုၣ်ဆီအါမးလီၤ တဲဝဲ. တၢ်မုၣ်န့ၣ်ဒွး ဟးလူၤဒွး ဝဲအဆီန့ၣ် ဒွး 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 အဆီန့ၣ် အဆီလီၤမၢ်န့ၣ် အဒွးဒီးလၢထိးဒီးအထိးလီၤမၢ်, ခွါဧၢ တဲဝဲ ယဘုၣ်ထိးဘုၣ်ဆီဒီး ယဘုၣ်ထိးဘုၣ်ဆီအါ တဲဝဲ ယထိးဖိဆီဖိဒူၣ်အံၤဒီး ယပျၢ်လီၤဟးအီၣ်အဆၣ်န့ၣ်န့ၣ် တဲဝဲ ပှၤခးအီၣ်ယတၢ်အိၣ်တနီၤဒီး တဲဝဲ တနံၤတနံၤန့ၣ်လီၤမၢ်လၢအဒု 40-50 တဲဝဲ ဆီမံၤန့ၣ်လီၤ ဆီန့ၣ်လီၤမၢ်လၢအဘ့ၣ်50-60 တဲဝဲ တနံၤတနံၤန့ၣ် ပှၤခးဟုၣ် ပှၤခးအီၣ်ယတၢ်န့ၣ် တဲဝဲ ဒီးဝဲကွၢ်ဒီးပှၤတဂၤ တၢ်မုၣ်တဂၤဒီးနအိၣ်လၢ ပှၢ်မုၢ်သီထိပူၤဒီး နဘုၣ်ဘၣ်တၢ်ယီၤကိးအံၤဒုး တမ့ၢ်ပှၤကညီဘၣ်နၤ ပှၤအံၤဒုး ပှၤတၢ်တဲအီၤတမ့ၢ်ဘၣ် ခွါတဲဝဲဒၣ် တၢ်ပှၤလၢအအိၣ်လၢန့ၣ်တပၤတဒူၣ်န့ၣ်န့ၣ် တၢ်အီၣ်တၢ်ညါန့ၣ် တဲဝဲဒၣ်အီၣ်တၢ်ဒုးရၣ်တလၢ တဲဝဲတကိးယၤတကးယၤက့ၢ်ဘၣ် တဲဝဲဒၣ် ဒီး တဘျီဘျီန့ၣ် ယသးဒိၣ်ထီၣ်က့ၤ တဲဝဲ မ့ၢ်ဧါ တဲဝဲ မ့ၢ် တဲဝဲ ခွါတဲဝဲဒၣ် တဲအါန့ၣ်အါလီၤ အီၣ်မ့ၤအီထံ ယကလဲၤဒိးနဲၣ်နၤကျဲလၢဂီၤ တဲဝဲ တုၤန့ၣ်တဘျီ တၢ်ဖီအီၣ်ဂုာ်ဝဲအမ့ၤအထံ မတၤအီၣ်မ့ၤအီထံဝံၤတီၢ်လီၤမံ နၤ တၢ်မုၣ်န့ၣ် တၢ်တမၤအီၤတၢ်နီတမံၤက့ၢ်ဘၣ်ဘၣ်ဒီး ယဆိကမိၣ်န့ၣ် အိၣ်ဒၣ်တၢ်တၢ်ကဟ့ၣ်ဒုးနၢ်ပၢၢ်အီၤ တၢ်ကမၤနၢ်ပၢၢ်အီၤယၤန့ၣ်လီၤဘၣ်ဒီး တၢ်ဝဲကဲထီၣ်မိၤဆိဖိဘျီ ဟးခးသံတၢ်ဖိတၢ်လံၤအါအံၤဘၣ်ဒီး တၢ်မံမံမုၢ်ဝါထီၣ်တဘျီဒုးနၤ တၢ် ဂဲၤထၢၣ်ဖီအီၣ်ဂုာ်ဒီးအမ့ၤအထံ အီၣ်မ့ၤအီထံဝံၤဘျီဒုး တၢ်ဘိၣ်ထီၣ်န့ၢ်ဒီး ဒီးမ့ၤတဘိၣ် ခွါယကလဲၤသၢနၤ တဲဝဲ ယကလဲၤဒုးနဲၣ်နကျဲ တဲဝဲ နၤအံၤတမ့ၢ်ပှၤကညီဖဲယအိၣ်အံၤဘၣ် ယသ့ၣ်ညါလီၤ တဲဝဲဒၣ်မိၤဆိဖါကျးကျံန့ၣ် နၤအံၤပှၤကညီလၢန့ၣ်တကပၤ တဲဝဲ အဃိန့ၣ်န့ၣ် နဟဲတၢ်အံၤန့ၣ် တဲဝဲဒၣ် ယကတဲနၤ တဲဝဲ တၢ်ဖိတၢ်လံၤန့ၣ် နဟးဃုအီၣ်ဃုအီနခးန့ၣ်န့ၣ် ခးထံဃီန့ၣ် ခးအီၤလၢအသံ တဲဝဲဒၣ် ခးလၢအသံဒီး နအီၣ်ဘၣ်ဝဲ နခးဘၣ်ဒိဘၣ်ထံးတဒူၣ်န့ၣ် ဟးက့ၤန့ၣ်န့ၣ် ယဘၣ်ကူဆါယါဘျါအီၤ ယဘၣ်အံးထွဲကွၢ်ထွဲကဟုကယာ်က့ၤအီၤန့ၣ် ဘၣ်ယၤနးဒိၣ်မးက့ၤ တဲဝဲဒၣ်အဃိန့ၣ်န့ၣ် ကဲဝဲဒၣ်ဒ်သိးဒီး ယဟ့ၣ်ဒုးနၢ်ပၢၢ်နၤ ယဟ့ၣ်ဒုးသ့ၣ်ညါနၤတၢ်လီၤ တဲဝဲဒၣ် ကျဲန့ၣ်အိၣ်ဖဲန့ၣ်န့ၣ်လီၤ တဲဝဲ ယကလဲၤဒုးနဲၣ်ဒၣ်ဝဲနၤ တဲဝဲ လၢခံလၢလၢ်န့ၣ် တဲဝဲဒၣ် နမ့ၢ်ဟးဃုခးအီၣ်ခးအီတၢ်န့ၣ် ခးဘၣ်ဒိဘၣ်ထံးလီၤတဂ့ၤ နမ့ၢ်ခးန့ၣ်ခးလၢအသံ တဲဝဲ ပှၤမိၤဆိဖါကျးကျံန့ၣ် ကၠီၣ်ထံလီၤညီအသး ယခးတၢ်ဖိတၢ်လံၤဒုး တသံဘၣ်ဒုးအိၣ်ဒီဒူၣ်နၤ ဘၣ်တပျံၤဘၣ်တပျၢ်န့ၣ် တုၤန့ၣ်တဘျီတၢ် ပျၢ်ထီၣ်ဝဲတၢ်မုၣ်တဂၤန့ၣ်ခံန့ၣ်ဒီး ပျၢ်ထီၣ်ဝဲဒၣ်ဘျီဒုးဒီး ပတၢ်မုၣ်န့ၣ်လဲၤသၢဝဲအီၤန့ၣ် လဲၤထီၣ်ဝဲဒၣ်လၢထံဖိခံန့ၣ် လၢကျးကျံဟဲလီၤကျဲတခီပၤန့ၣ် ထီၣ်ထီၣ်ဝဲဒၣ် တုၤဖဲ တၢ်လူၢ်ခိၣ်ဘျီဝဲ တၢ်မုၣ်န့ၣ်န့ၣ် ပၢၤဝဲအမဲာ်သၣ်ဒီးသ့ၣ်လၣ်န့ၣ် ဖးကလၢ်ဘျီဒီး တၢ်မုၣ်တဂၤလီၤမၢ်တထံၣ်ဝဲလၢၤ. ဝဲကွၢ်ဒီး တၢ်တလိၣ်အံၤဒီး ယကဟဲလီၤဒ့ၣ်အီထံလီၢ်တၢ်လီၤ. လၢန့ၣ်ခီဝဲလီၤမၢ်န့ၢ် 3 လါဘျဲၣ်လံန့ၣ် အတၢ်န့ၣ်န့ၣ်တသီလီၤ. အဖိအမါန့ၣ်န့ၣ် ဟးလူၤ ဒွးလူၤ တွဲလူၤဟီၣ်ရၣ် ပှၤတဲလီၤမၢ်ဒီးယၤလဲၣ် တၢ်အံၤ လဲၤဃုယီၢ်အီၣ်ပှၢ်န့ၣ် တုၤန့ၣ်ဘျီဒုးဝဲ တခိးလၢၤမီလၢၤဝံထီၣ်ဝဲ တပၢၤနီၣ်ဒိအကျိအဝၣ်ဘျံးခိၣ်က့ၤဝဲန့ၣ် က့ၤတ အက့ၤတုၤဘျီ အမါထံၣ်ထီၣ်ဒီး အမါတဲအီၤဒီး နလဲၤတၢ်တဘျီညါဒီးရၤလီၤ 3 လါညါ 3 လါဘျဲၣ်ဒံး မ့ၢ်ဝဲလဲၣ်တဲဝဲ ဒီးယလဲၤမတသီဒံးလီၤဒီး တုၤန့ၣ်ဘျီအီၤ ဝဲတယာ်ဝဲဒၣ်တၢ်လၢပျုၤန့ၣ်ယ့ၢ်မး, တၢ်လၢန့ၣ်တပၤတၢ်ယ့ၢ်မး, လ့တပၤအမီၤလီၤမး တၢ်လီၢ်ခၢၣ်, လၢန့ၣ်တသီဒီးလ့ခီဒီး 3 လါလံ. တုၤန့ၣ်ဘျီဒုး အဝဲ ဒိဝဲဒၣ်လၢထး သ့ၣ်သၢထူၣ်တၤဃီၤအီၣ်မး ကျးကျံလီၤမၢ်တဘျီဒီး သ့ၣ်သၢထူၣ်ပှၤဒၢပှၤမံၤ လီၤမၢ်တၤဃီၤခီၣ်လိၤဃံ တဲဝဲဒၣ် ဝဲဒိတီၢ်လီၤဝဲ တၢ်လီၢ်တလိၣ်န့ၣ်လၢထးခံဖျၢၣ် အဝဲအိၣ်ဒီးဝဲန့ၣ် အိၣ်အိၣ်အိၣ်ဝဲဒၣ်ပှၤခးဘၣ်လၢပှၤကိးဘုကိးဟုဘုဘၣ်ဟီၣ်ဘျီဒုး တဲလၢအမါန့ၣ်န့ၣ် ပကိးဘုကိးဟုဒုး ပှၤကဟဲကိးပဘုဒုး ပဖီဒုးအီၣ်ပှၤတၢ်တအိၣ်နီတမံၤဘၣ် တဲဝဲ ယကလဲၤဟးညီလၢပှၢ်ပူၤတထံၣ်တဲဝဲ. အမါတဲအီၤဒီးလဲၤဒီးလဲၤယၤ တုၤန့ၣ်ဘျီဒုးဝံထီၣ်ဒီးအကျိအဝၣ်ပျၢ်ထီၣ်ကျဲလဲၤ လဲၤဝဲဒၣ်တၢ်လီၢ်တလိၣ်ပှၢ်တပှၢ်န့ၣ် ကိးပှၤတၢ်လူၢ်တဖျၢၣ်န့ၣ် ပှၤကိးဝဲအမံၤလၢ ဖီမိၢ်ဘီကၠိ, ဖီမိၢ်ဘီကၠိန့ၣ် ဝဲလဲၤထီၣ်ဝဲဒၣ် လဲၤလဲၤလဲၤထီၣ်ဒၣ်တုၤလၢထံခံပှၢ်ပူၤဘျီဒုးနၤ အဝဲ ဟးဃုခါ ဟးဃုတၢ်ဖိတၢ်လံၤန့ၣ် အိၣ်ခိးတဟါဟါတထံၣ်တၢ်ဖိတၢ်လံၤဟဲဘၣ်. ပှၤအံၤဟဲထီၣ်ဃုခးအီၣ်တၢ်တဘျီညါအံၤဒီး တထံၣ်မၤတၢ်နီတမံၤ ဒီးထံကဘၣ်ဒီးပှၤန့ၣ်အသးတစူၤဒိၣ်ဒိၣ်က့ဘၣ်. ဆိကမိၣ်ဝဲလၢအသးဒီးထံကစၢ်ကီၢ်ကစၢ်ဒူၣ်ဒီး တဒုးအီၣ်ဒုးအီမၤတၢ်မ့ၢ်သးဒိၣ်ထီၣ်တၢ်ဒုး အဝဲက့ၤ က့ၤလီၤဝဲတုၤဘျီ ဝဲပာ်ထီၣ်န့ၢ်ဝဲ အဝဲပာ်ထီၣ်ဝဲမ့ၤခိၣ်န့ၣ် ဖီအီၣ်မ့ၤအီၣ်ကအီၣ်မ့ၤဘျီ ပာ်ထီၣ်မ့ၤခိၣ်ဘျီဝဲသးဒိၣ်ထီၣ်တၢ်ဒီးဃုအီၣ်တၢ်ဒီးတထံၣ်တၢ်နီတမံၤ ဝဲပာ်ခးဝဲမ့ၤခိၣ်ဒီးကျိန့ၣ်ဒီး ခးဝဲဒၣ်ဝံၤဘျီဒီးဝဲ သ့စုသ့ခီၣ်ကၠီၣ်လီၤကအီၣ်မ့ၤဒီး သ့ၣ်ဒ့သီၣ်ချၣ်ကလၤ ဝဲကွၢ်ဃီၤတၢ်ပၢၢ်ထီၣ်လၢပလံာ်ခံဂၤဒီး တၢ်ဟဲဃီၤလၢအအိၣ်ရီၤရီၤရီၤ တၢ်လဲၤထံးထီၣ်ဝဲအစုန့ၣ် နတၢ်ကမၣ်အိၣ်ပလံာ်တဲအီၤ တုၤန့ၣ်တဘျီဒီး တၢ်ကမၣ်အိၣ်ဘျီဒီး တၢ်ဒဲဝဲမဲာ်န့ၣ် ထးဒ်အီၤ ဖျိလီၤကဒါထံၣ်လၢဝ့ၢ်ပူၤဒီး လ့ၣ်မ့ၣ်အူမီတီကါန့ၣ် လ့ၣ်လိၤဝဲတီၤရဲၤရီၤ အိၣ်ဝဲဖဲဝ့ၢ်ကျဲမုၢ်ဃၢၤလီၤအတၢ်န့ၣ် တုၤန့ၣ်တဘျီဒီး ပှၤဘၣ်ထီၣ်ရူလံနၤ ဝဲထီၣ်ဝဲဒၣ်ဖဲဖီမိၢ်ဘီကၠိရူန့ၣ်ဘၣ်ဒီး အရူတဖျၢၣ်န့ၣ် ရူဆံးလီၤ အပတီၢ်ဖုၣ်မးဘၣ်ဒီး တုၤန့ၣ်တဘျီဒီး ဝဲထီၣ်ဝဲရူန့ၣ် တယါတူၤကံန့ၣ် စံၣ်ညီၣ်ဝဲအီၤ ပှၤဝဲအံၤဟးလၢခ့ဒိၣ်ပှၢ်အပူၤ ဟးဃုခးအီၣ်ခးအီတၢ်ဖိတၢ်လံၤန့ၣ် တယိးယီၣ်ပာ်ကဲတၢ်ဘၣ်. အိၣ်တၢ်စံၣ်ညီၣ်စံၣ်ညီၣ်ပှၤ တၢ်တဲအီၤအါ တၢ်ဝဲပစံၣ်ညီၣ်ဒုးဘၣ်တလၢာ်ဘၣ်. ပကဘၣ်သၢအီၤဆူညါတတီၢ်ဒီး လၢရူလၢအပတီၢ်ထီတကဲးဒီး တုၤန့ၣ်ဘျီဒီးပှၤဖးသၢထီၣ်ကဒါဒီးလၢနီၢ်တယၢ်ရူန့ၣ်, လဲၤတုၤလၢနီၢ်တယၢ်ရူန့ၣ် ရူတဖျၢၣ်န့ၣ် ဘၣ်ဒီးဒိၣ်ထီၣ်ညီတစဲးနီၤ. တုၤန့ၣ်တဘျီဒီး ပှၤပာ်ဝဲအီၤလၢဆိပူၤန့ၣ် မုၢ်ဝါဘျီထီၣ်ဒီးရူလံ, ထီၣ်ဘျီဒီးတယါတူၤကံန့ၣ် ဆၢတဲလီၤဝဲဒၣ်နၤအံၤနဟး ဃုအီၣ်ဃုအီ, နဟးလၢပှၢ်ခိၣ်ပှၢ်ပူၤန့ၣ်န့ၣ် ခီဖျိလၢနတပာ်လံာ်ပာ်ကဲတၢ်ဘၣ် နတပာ်လုၢ်ပာ်ပှ့ၤတၢ်လီၢ်တၢ်ကျဲဘၣ် နၤအံၤနတၢ်ကမၣ်အိၣ် တဲဝဲဒၣ်. ပှၢ်တယါတူၤကံတဂၤန့ၣ် မၤသးပတီၢ်ဖုဒံးတကဲးဒံးဘၣ်ဒီး အဝဲစံၣ်ညီၣ်န့ၢ်ကျးကျံတသ့တအိၣ်ဘၣ်န့ၣ်, ယဆၢတဲာ်န့ၢ်နၤဒီး ဆၢတဲာ်န့ၢ်နၤတသ့ဒံးဘၣ် တဲဝဲ ခါခါအံၤဒီး ပကဘၣ်သၢနၤလၢ ရူလၢအပတီၢ်ထီကတၢၢ်တဖျၢၣ်နၤ တဲဝဲ. တထံၣ်ဃီဒုးတုၤန့ၣ်တဘျီ ပှၤမူၤဟီၣ်ကဒါဒီး ဘၣ်လီၤကဒါဒီးဝဲဒၣ်လၢ ပှၤကိးဝဲဒၣ်တမိးပီၢ်လ့န့ၣ်, ပှၤသၢလီၤဝဲအီၤလၢတမိးပီၢ်လ့န့ၣ်န့ၣ် ရူတဖျၢၣ်န့ၣ်ဒုး ရူဖးဒိၣ်လီၤဘီလီၤမုၢ်နၤဧၢ. ပှၤသၢလီၤတုၤဘျီဒုး အိၣ်ဒီးမုၢ်ဝါဘျီဒုး ဘၣ်ထီၣ်ဒီးရူလံနၤ, ထီၣ်ဒီးဝဲရူန့ၣ်ကဲ, တုၤန့ၣ်တယါတူၤကံတဲဝဲ မိၤဆိဖါကျးကျံ, တဲဝဲဒၣ်နၤအံၤ နဟးလၢ ပှၢ်ပူၤ တၢ်လူၢ်ကျါတၢ်တြီကျါ မံၤခိၣ်ပှၢ်လၢ်ပှၢ်ပူၤန့ၣ် နၤအံၤနတၢ်ယူးယီၣ်ပာ်ကဲပှၤကူပှၤကညီတအိၣ်ဘၣ် ဖဲနဘၣ်သးမၤန့ၣ် နမၤဖဲနကစၢ်သးလီၤ တဲဝဲ. အဃိန့ၣ်န့ၣ် နၤအံၤန့ၣ်န့ၣ် နတၢ်ကမၣ်ဒုးဖးဒိၣ်ညါ တဲဝဲ. ပတမၤဝံၤ ပတမၤဒံးနၤတၢ်နီတမံၤဘၣ် ခီၣ်ထံးတၢတၢတဘျီဒံးလီၤ တဲဝဲ. အဃိန့ၣ်န့ၣ် ယကဆၢတဲာ်န့ၢ်နၤလၢပကအိၣ်ခိးကွၢ်ဒီးနၤခါဆူညါတဘျီဒီး လၢခံတဘျီနမ့ၢ်မၤဒီးန့ၣ်န့ၣ် နကဘၣ်လီၤဝဲဒၣ်လၢဃိာ်ပူၤန့ၣ်န့ၣ် အနံၣ် 10. တဘျီညါအံၤန့ၣ်န့ၣ် ပတပာ်ထီၣ်န့ၢ်ဒံးနတၢ်ကမၣ်လၢအဒိၣ်အထီဒံးဘၣ်အဃိန့ၣ်န့ၣ် ပကပျၢ်ပူၤနၤတဝီ တဲဝဲ. ပှၤဆးလီၤန့ၢ်အတၢ်မိၢ်ဝံၤဘျီဒီး ပလံၤမူၤဟီၣ်ကဒါဒီးလံ, က့ၤထီၣ်ကဒါဒီးလၢနီၢ်တယၢ်ရူန့ၣ်, ထီၣ်ဝဲလၢနီၢ်တယၢ်ရူက့ၤမံဝဲဒၣ်တနၤ လၢနီၢ်တယၢ်ထီၣ်ပူၤန့ၣ်, မုၢ်ဝါဟီၣ်ဘျီဒီး ပှၤသၢလီၤကဒါဒီးလၢဖီမိၢ်ဘီကၠိအထီၣ်န့ၣ်, ပှၤသၢလီၤကဒါဒီးဘျီဒီး က့ၤဝဲဒၣ်ဖဲန့ၣ်န့ၣ် ပှၤကွဲးန့ၢ်ဝဲအလံာ်အလဲၢ်လၢ ကဘၣ်လူၤပိာ်ထွဲဝဲတၢ်သိၣ်တၢ်သီလၢတၢ်ဘျၢသၢစးလၢ ဟးလၢမံၤခိၣ်ပှၢ်လၢ်မၤ အဝဲကဘၣ်ပာ်လံာ်ပာ်ကဲပှၢ်ကစၢ်မတၤန့ၣ်န့ၣ်, ဝံၤတဘျီ ပလံၤလဲၤ ပလံၤမူၤဟီၣ်ကဒါဒီးဘျီဒီး ပလံၤလဲၤသၢအီၤဖဲကျဲမုၢ်ဃၢၤန့ၣ်န့ၣ် ကါလ့ၣ်လိၤဒီဒူၣ်, ပလံၤကွဲးလီၤန့ၢ်ကွံာ်အလဲၤထံးဘျီဒီး ပလံၤဒဲဝဲမဲာ်သၣ်န့ၣ် အထးထးခံထံၣ်ဒံးအီၤ မဲာ်သၣ်တဆ့နါကိၣ်လံက့ၢ်ညီနၤဘၣ်ဒီး အိၣ်ဃၣ်ကဒါသးထံၣ်ဟုအိၣ်လၢပှၢ်ပူၤဃီတၢ်ဧၢ, ကွၢ်ထံၣ်အၢ, အမ့ၤတကပၤန့ၣ် ကုၤထီၣ်လီၤအုၣ်လီၤပှဲၤလၢာ်လံ, လီၤမၢ်ဝဲ 3 နံၣ်န့ၣ်, လၢန့ၣ်ခီဒုးအမါမၤဘူၣ်ထီၣ်အီၤဝံၤလံ, အဝဲ က့ၤလီၤကဒါဒီးဝဲန့ၣ် က့ၤဘျီပှၤထံၣ်ထီၣ်ပှၤပျံၤဝဲအီၤန့ၣ်အံၤ, ဒီးပှၤတဂၤဒီး လီၤမၢ်တၢ် 3 နံၣ်ညါဆိကမိၣ်လၢအသံလံဒီး ဒီးတသံဒံးမ့ၢ်ဝဲလဲၣ် အမါခီဒုးပပျံၤဝဲတၢ်န့ၣ် အိၣ်လၢဟံၣ်ဘူၣ်လၢၤဝဲလဲၣ် လဲၤစံၣ်ဘ့ဝဲလၢအတမူတကိးအဟံၣ်န့ၣ် တၢ်တုၤန့ၣ်တဘျီဒီး အိၣ်ဃုာ်ဆိးဃုာ်ဝဲဒီး ထီၣ်ဖိနိလံၤကတၢၢ်ဝဲဖဲန့ၣ်န့ၣ် ဘၣ်ဃးလၢမိၤဆိဖါကျးကျံအဂ့ၢ်န့ၣ်, ဒီးအိၣ်ခိးကနၣ်ဒီးခါဆူညါဒီးကလဲၤဝဲဒၣ်လၢနီၣ်ဂံၢ် ခံကူတကူသၢကူတကူအိၣ်ဒံး, မိၤဆိဒုးအိၣ်တဘျုးမိၤဆိညါတၢ်လီၢ်ဖဲန့ၣ်ဃီဒုး တၢ် ပှၤလၢကနၣ်ဘၣ်ဖုဖုတၢ်လၢပျၢၤတဒူၣ်ဒီး အဝဲသးပ့ၤနီၣ်ဟ့ၣ်ဂံၢ်ဟ့ၣ်ဘါ ကိးလဲၣ်ကိးစဲစၢၤတဂ့ၤ, ဆီၣ်ဆှဲးစၢၤဖုဖုက့ၤ, ဒီးဖုဖုမၤဟီၣ် YouTube သီက့ၤလီၤဒီး ပှၤလၢကနၣ်ဘၣ်ဖုဖုတၢ်လၢပျၢၤဒူၣ် ယွၤကဆိၣ်ဂ့ၤဘၣ်အီၤဒီး ယွၤကလဲၤတၢ်ဒီးအီၤတဘိယူၢ်ဃီလၢအတၢ်အိၣ်မူပူၤန့ၣ်တက့ၢ်. တၢ်ဘျုး.